ဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တဂီၤညါအံၤ ဟံးန့ၢ်ဝဲဒၣ်တၢ်ကစီၣ်တခါလၢ မတံၤဆိ online, မတံၤဆိ online ကွဲးလီၤတၢ်ကစီၣ်တခါအံၤဖဲမဟါတနံၤနီၤ, ဖဲ 24 2021, ကွဲးလီၤဝဲဒၣ်ဖဲမုၢ်ဃ့ၢ်လီၤ 2 နၣ်ရံၣ် 5 မံးနံးနီၤ, တၢ်ကစီၣ်ခိၣ်တီလၢယိၤကျိာ်တဲဝဲဒၣ် ทหารพม่าร่วมกองกำลังพิทักษ์ชายแดน BGF ยิงปะทะกองกำลัง KNU DKBA ฝั่งพญาตองซู กระจกรถประชาชนแตก တဲဝဲဒၣ်လၢပယီၤသုး ပာ်ဖှိၣ်ထီၣ်အသးဒီး BGF နီၤ, ပကိးဝဲဒၣ်လၢသုးခိးကီၢ်ဆၢ သုးပၢၤကီၢ်ဆၢသ့ၣ်တဖၣ်န့ၣ် ခးလီၤဝဲဒၣ်အသးဒီးကီၢ်သူလ့ၤဒီး DKBA နီၤ, ဖဲဖယါတီစူလၢဃိၣ်သၢဖျၢၣ်တကပၤန့ၣ်နီၤ. အဃိသတးဒီးန့ၣ် တဲဝဲဒၣ်တၢ်ခးလီၤသးတဘျီအံၤဒီး ဘၣ်ဒိဝဲဒၣ်ပှၤသဝီဖိသ့ၣ်တဖၣ်အဒၢးအလီၢ်နီၤ, အဝံသးစူၤအကါနီၤ မဲာ်ကလၤသဲးဖးဝဲဒၣ်န့ၣ်လီၤ. တၢ်အံၤယါလီၤသးလၢဝ့ၢ်ပူၤခီသုတၢ်အံၤနီၤ. တၢ်ကစီၣ်န့ၣ်ကွဲးဝဲဒၣ်ဒ်အံၤ, ဒီးပှၤမၤတၢ်ကစီၣ်ပာ်ဖျါထီၣ်ဝဲဒၣ်တဲဝဲဖဲ 19 သီမုၢ်နၤခီ, 19 သီမုၢ်နၤခီ အနၣ်ရံၣ် 10 န့ၣ် တဲဝဲဒၣ်လၢပယီၤအသုး သုးနီၣ်ဂံၢ်န့ၣ် တဲဝဲဒၣ်ယိၤကိးဝဲဒၣ်လၢ กองพันทหารราบที่ 31 နီၤ, အိၣ်ဝဲဒၣ်ဖဲဖယါတီစူအတၢ်လီၢ်န့ၣ်နီၤ, သုးနီၣ်ဂံၢ် 31 သ့ၣ်တဖၣ်န့ၣ် ပာ်ဖှိၣ်ထီၣ်အသးဒီး BGF အသုးနီၤ, BGF အသုးနီၣ်ဂံၢ်န့ၣ် 12 ဝး 3, 12 ဝး 3 သူဝဲဒၣ်တၢ်စုကဝဲၤနီၤ, ခးဝဲဒၣ် ကီၢ်သူလ့ၤ သုးက့လွံၢ်အပှၤ ဒီးခးစ့ၢ်ကီးဝဲဒၣ်ဒီး DKBA သုးအနီၣ်ဂံၢ် 9 ဝး 3 တဲဝဲဒၣ်ဒ်န့ၣ်နီၤ. ဝံၤဘျီန့ၣ် တဲဝဲဖဲတၢ်ကဲထီၣ်သးအလီၢ်န့ၣ် သဝီန့ၣ်ကိးဝဲဒၣ်လၢ ကယ့ၣ်စူၣ်နီၤ, အိၣ်ဝဲဒၣ်လၢဖယါတီစူတပၤနီၤ, လၢကီးကရံးအတၢ်ပၢၢ် ကီၢ်ပယီၤအပူၤ တဲဝဲဒၣ်ဒ်န့ၣ်နီၤ, ကၠီၤကၠိလိာ်သးဒီးယိၤကီၢ်ဆၢန့ၣ် ဖဲသဝီန့ၣ်လၢယိၤကီၢ်တပၤန့ၣ် ကိးဝဲဒၣ်လၢဃိၣ်သၢဖျၢၣ်နီၤ, บ้านพระเจดีย์สามองค์ လၢနီၣ်လူတကပၤ ကၠီၤကၠိလိာ်သးကဘၣ် 1 ကံလိဘျဲၣ်လီၤ တဲဝဲဒၣ်နီၤ, 1 ကံလိဖးဖီလီၤနီၤ, တၢ်ခးလီၤသးအလီၢ်န့ၣ် ခီပညီတယံာ်ဘၣ်. အဃိသတးဒီး တဲဝဲဒၣ်တၢ်ဘၣ်သဂၢၢ်လိာ်သး တၢ်ခးလီၤသးတဘျီညါန့ၣ် ကျိန့ၣ် သီၣ်တုၤဝဲဒၣ်လၢယိၤကီၢ်နီၤ, ကိးထံၣ်ကိးမီဒဲးနီၤ, သီၣ်ဆးကိးဖျၢၣ်ဒဲးန့ၣ်လီၤ. အဃိသတး တဲဝဲဒၣ်ပှၤသဝီဖိလၢအိၣ်လၢယိၤကီၢ်သ့ၣ်တဖၣ်န့ၣ်နီၤ, ဘၣ်ဝဲဒၣ်ဖဲတနီၤနီၤမံလံဒီး တၢ်အဝဲဒၣ်နၣ်ရံၣ် 10 မုၢ်နၤခီနီၤ, ဂဲၤဆၢထၢၣ်ဖုးသံပျီၢ်ဂီၤကယၢ် တဲဝဲဒၣ်လၢယိၤကီၢ်တကပၤန့ၣ်နီၤ. ဒီးတဲဝဲဒၣ်လၢ ယိၤတဲဝဲ เบื้องต้น နီၤ, เสียงปืนที่ดังขึ้นประมาณ 30 ถึง 40 นัด နီၤ, ကျိန့ၣ်ခးလိာ်သးကအိၣ်ဝဲဒၣ် အထံၣ် 30 ဒီးအထံၣ် 40 လီၤနီၤ. ဝံၤဘျီန့ၣ်ဒီး မ့ၣ်ပိၢ်သီၣ်ထီၣ်ဝဲဒၣ်တဖျၢၣ်နီၤ, ဝံၤဘျီန့ၣ် တဲဝဲဒၣ်တၢ်ခးလိာ်သးန့ၣ် ကယံာ်ဝဲဒၣ်အမံးနံး 20 တဲဝဲဒၣ်ဒ်န့ၣ်နီၤ. အဃိသတးဒီးန့ၣ်ဒီး မ့မ့ၢ်လၢတၢ်ဘၣ်ဒိဘၣ်ထံးတကပၤခီန့ၣ်နီၤ, ယိၤတၢ်ကစီၣ်တဲဝဲဒၣ်လၢတသ့ၣ်ညါလီၤတံၢ်လီၤဆဲးဒံးဘၣ်နီၤ, သ့ၣ်ညါဒၣ်တၢ်ထဲတခါလၢပှၤသဝီဖိဖဲန့ၣ်သ့ၣ်တဖၣ်န့ၣ်နီၤ, အကါအမဲာ်ကလၤပိာ်ဖးကွံာ်တဘ့ၣ်နီၤ, တဆိတခိၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ် တၢ်ခးလိာ်သးတဘျီညါအံၤန့ၣ် ဘၣ်တၢ်တယာ်ဝဲဒၣ်လၢ ဖဲ 19 သီန့ၣ်လီၤ. ခီပညီန့ၣ် ဖဲတၢ်ဆၢကတီၢ် 7 နၣ်ရံၣ်ဒီး 8 နၣ်ရံၣ်အဘၢၣ်စၢၤမုၢ်နၤခီနီၤ, ပယီၤသုးနီၤ ဒီးအဝဲဒၣ် BGF ခံဖုန့ၣ်နီၤ, ပာ်ဖှိၣ်ထီၣ်အသးလူၤဖီၣ်ဝဲဒၣ်ပှၤလၢအလဲၤပာ်ဖျါထီၣ်သးသ့ၣ်တဖၣ်န့ၣ် တဲဝဲဒၣ်နီၤ, လူၤဖီၣ်ဝဲဒၣ်ပှၤလၢအလဲၤပာ်ဖျါထီၣ်သးဖဲ ဖယါတီစူနီၤ တၢ်လီၢ်သ့ၣ်တဖၣ်န့ၣ်, ဒီးတဲဝဲဒၣ်ပှၤလၢတၢ်လီၢ်ဖဲန့ၣ်န့ၣ် အါဒၣ်တၢ်တက့ၢ် ပှၤလၢအလဲၤပာ်ဖျါထီၣ်သးန့ၣ် တမ့ၢ်ပှၤဂုၤပှၤဂၤဘၣ်, တမ့ၢ်ကလုာ်အဂုၤအဂၤဘၣ်နီၤ, မ့ၢ်ဒၣ်ပှၤကညီကလုာ်ဒူၣ်ခဲလၢာ်နီၤ, လၢအအိၣ်ဝဲဒၣ်လၢသဝီ ကယံၤစူၣ် ဖယါတီစူအတၢ်ပၢန့ၣ်လီၤ. မ့ၢ်ဒၣ်ပှၤကညီဖိလီၤ တဲဝဲဒၣ်အဃိသတးဒီး BGF ဒီးပယီၤန့ၣ် လူၤဖီၣ်ဝဲဒၣ်ပှၤလၢအလဲၤပာ်ဖျါထီၣ်သးသ့ၣ်တဖၣ်န့ၣ်, ဒီးပှၤလၢအပာ်ဖျါထီၣ်သးသ့ၣ်တဖၣ်န့ၣ်ဒုး ပှၤလူၤဖီၣ်နၤတဘၣ်စံၣ်ဝဲ, စံၣ်တမှံစံၣ်ကၠီၤကျိာ်လၢမုၢ်ခံလၢမုၢ်နၤနီၤ. ဝံၤဘျီန့ၣ် တဲဝဲဒၣ်လၢ ယိၤတဲဝဲဒၣ် ทำให้ช่วงเวลานี้ไม่มีภาพการรวมตัวกันออกมาชุมนุมในเมืองพญาตองซู နီၤ, ခီဖျိလၢတဲဝဲဒၣ် BGF ဒီးပယီၤသ့ၣ်တဖၣ်နီၤ လူၤဖီၣ်ဝဲဒၣ် ပှၤလၢအလဲၤပာ်ဖျါထီၣ်သးသ့ၣ်တဖၣ်ဃံးဃီၣ်ဒီးအဃိသတးန့ၣ် တဲဝဲပှၤလၢအလဲၤပာ်ဖျါထီၣ်သးသ့ၣ်တဖၣ်န့ၣ် နီၤ ပတထံၣ်တၢ်ဂီၤတၢ်ဖီၣ်သ့ၣ်တဖၣ်န့ၣ် ဟးထီၣ်လၢတၢ်ချၢလၢၤဘၣ်. အခီပညီပှၤလဲၤပာ်ဖျါထီၣ်သးတဘူၣ်လၢၤဘၣ် တဲညီကကန့ၣ်မ့ၢ်နီၤ. ခီဖျိလၢအသုဝဲန့ၣ် လူၤဖီၣ်ဝဲဒၣ်တလီၢ်လီၢ်, လူၤဖီၣ်ဝဲဒၣ်တလီၢ်လီၢ်, လူၤဖီၣ်တကးဒံးဘၣ်နီၤ ဆီၣ်သနံးပၠးဝဲဒၣ်, လူၤဖီၣ်ဝဲဒၣ်လၢဒူပူၤသဝီပူၤ လူၤဖီၣ်တုၤလၢပှၤဒၢးပူၤ တဲဝဲဒၣ် ဝံၤဘျီန့ၣ်ဒီး မ့မ့ၢ်လၢပှၤလၢအလဲၤပာ်ဖျါထီၣ်သးသ့ၣ်တဖၣ်န့ၣ်ခီန့ၣ် အသုဝဲသ့ၣ်တဖၣ်န့ၣ် ဆှၢဒုးနၢ်ဟူလီၤသး တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် လၢ social media အပူၤ တဲပလီၢ်လိာ်သး ဟ့ၣ်ပလီၢ်လိာ်သးလၢတဲဝဲဒၣ် မ့ၢ်သ့မ့ၢ်ဘၣ်န့ၣ် ပှၤလၢအလဲၤပာ်ဖျါထီၣ်သးသ့ၣ်တဖၣ်န့ၣ် သုတဒိတၢ်ဂီၤ, သုတဖိးလီၤ, သုတဆှၢဒုးကွၢ်ပှၤဂုၤပှၤဂၤတဂ့ၤ, သုတ live လီၤ video Facebook တဂ့ၤနီၤ. ဘၣ်မနုၤအဃိသတးလဲၣ် ခီဖျိလၢသုဒိတၢ်ဂီၤ သုဖိးလီၤ သု share လီၤ သု live လီၤသ့ၣ်တဖၣ်န့ၣ် BGF ဒီးပယီၤန့ၣ် အသုဝဲသ့ၣ်တဖၣ်ဒီးအဂဲၤ social media က့ထဲဝဲ သ့ၣ်ညါဝဲဒၣ်နၤဧၢ, လၢပှၤဒူၣ်န့ၣ် လဲၤပာ်ဖျါထီၣ်သးဖဲန့ၣ် ဝံၤဘျီန့ၣ်ဒီး အမံၤအသၣ်ဒ်လဲၣ်လၢ Facebook ပူၤန့ၣ် လူၤဃုသ့ၣ်ညါဝဲဒၣ်အိၣ်တၢ်လီၢ်တၢ်ကျဲဖဲန့ၣ် အဃိသတးဒီး ပှၤလူၤဖီၣ်လူၤကၢပှၤသ့တဲဝဲ အဃိန့ၣ် တဲဝဲဒၣ် မၤဖျါထီၣ်တဂ့ၤဝံသးစူၤ နမ့ၢ်မၤဖျါထီၣ် နမ့ၢ်ဒိလီၤ နမ့ၢ် post လီၤန့ၣ် ကကဲထီၣ်ဝဲဒၣ်တၢ်ကီတၢ်ခဲလၢပှၤလၢအလဲၤပာ်ဖျါထီၣ်သးသ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီးန့ၣ် မ်ပသုတ post လီၤ ပာ်ဖျါထီၣ်တဂ့ၤ တဲဝဲဒၣ်ဒ်န့ၣ် ဒီးဖဲ 17 သီန့ၣ် တၢ်ကစီၣ်န့ၣ်တဲဝဲဒၣ်လၢ ကဲထီၣ်ဝဲဒၣ်တၢ်ဂ့ၢ်တၢ်ကျိၤတခါလၢပယီၤပၢၤကီၢ် ယိၤတဲဝဲဒၣ်လၢ ตำรวจนอกเครื่องแบบของอำเภอพญาตองซู ประเทศเมียนมา จำนวนหกนาย တဲဝဲဒၣ် ဖဲ 17 သီန့ၣ် တဲဝဲဒၣ်ပၢၤကီၢ်လၢအတကူၣ်ကၤပၢၤကီၢ်ကူၣ်ကၤဘၣ် ပၢၤကီၢ်လၢအဘံၣ်ဘၢသ့ၣ်တဖၣ်န့ၣ် မၤဘံၣ်မၤဘၢသးသ့ၣ်တဖၣ်န့ၣ် လၢဖယါတီဆူအတၢ်ပၢန့ၣ် ခဲလၢာ်ဃုဂၤ လဲၤဝၢ်လီၤဖီၣ်ဝဲဒၣ်ပှၤတဂၤ ကိးဝဲဒၣ်မံၤလၢ အူတ့ၣ်စၣ် ခီဖျိလၢအူတ့ၣ်စၣ်န့ၣ် အဝဲကဲဝဲပှၤတီခိၣ်ရိၣ်မဲတဂၤ လၢတၢ်လဲၤပာ်ဖျါထီၣ်သး တဘျုးဘျီ လၢဖယါတီဆူအတၢ်ပၢန့ၣ် အဝဲပှၤလဲၤဖီၣ်အခါန့ၣ် ဘၣ်ဝဲဒၣ်လၢအူတ့ၣ်စၣ်န့ၣ် အဝဲနီၣ်ဝဲစဲးကၢး လဲၤဝဲဒၣ်ဖဲပှၤလိာ်ကွဲ golf အလီၢ် အကပၤတတီၤ ကျဲလၢပှၤလိာ်ကွဲ golf အကပၤအိၣ်ဒီးကျဲတဘိတဲဝဲ အဝဲပၢၤကီၢ်ဃုဂၤန့ၣ် လဲၤဖီၣ်ချုးန့ၢ်အီၤဖဲန့ၣ် ဖဲအဝဲဒၣ်အိၣ်ဒီးတၢ်တိာ်ပာ်လၢကလဲၤအိၣ်သကိးဝဲဒၣ် အဖိအလံၤ ပှၤလၢအိၣ်ဒီးတၢ်ထံၣ်လီၤပလိာ်လိာ်သးသ့ၣ်တဖၣ်န့ၣ် လၢကယံၤစူၣ်အသဝီပူၤ ဘၣ်ဆၣ်သနာ်က့ဒီး တဲဝဲဒၣ်လၢ ဘၣ်တၢ်ဖီၣ်အီၤချုး ဒီးဘၣ်တၢ်က့ၤကွဲအီၤ လၢပၢၤကီၢ်အရူၤဝံၤဘျီန့ၣ် တဟ့ၣ်ဝဲဒၣ် အူတ့ၣ်စၣ်အဘူးအတံၢ်သ့ၣ်တဖၣ်န့ၣ် လၢကလဲၤအိၣ်တကံၢ်အိၣ်သကိးအသုဝဲသ့ၣ်တဖၣ်ဘၣ်န့ၣ်လီၤ. အခီပညီန့ၣ် တဟ့ၣ်ဝဲဒၣ်အခွဲးဘၣ် လၢအဖိအမါမ့ၢ်ဂ့ၤ လၢပှၤလၢသ့ၣ်ခီၣ်သ့ၣ်ညါအီၤသ့ၣ်တဖၣ်မ့ၢ်ဂ့ၤန့ၣ် တလဲၤအိၣ်သကိးအီၤဘၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်တၢ်ဖီၣ်ဝဲအူတ့ၣ်စၣ် လၢမုၢ်နံၤအဆၢကတီၢ်အဝဲန့ၣ်န့ၣ် ယိၤတဲဝဲဒၣ် อาจจะทำให้ KNU และ DKBA เกิดความไม่พอใจ เนื่องจากที่ผ่านมาได้ประกาศว่าจะคอยปกป้องกลุ่มประชาชนที่ออกมาชุมนุมต่อต้าน အဝဲတဲဝဲဒၣ်ဒ်အံၤ ပှၤကွဲးတၢ်ကစီၣ်တဲဝဲဒၣ် တၢ်ဖီၣ်အူတ့ၣ်စၣ်တဘျီညါအံၤ ဘၣ်တဘၣ်န့ၣ် တဲဝဲဒၣ် ကဒုးသးတမုာ်ဝဲဒၣ် KNU ဒီး DKBA သ့ၣ်တဖၣ်ဘၣ်. အခီပညီန့ၣ် ခီဖျိလၢတဲဝဲအပူၤကွံာ် DKBA လၢတၢ်လီၢ်အဝဲန့ၣ် ဒီး KNU သုးက့လွံၢ်တၢ်လီၢ်အဝဲန့ၣ် တဲလီၤဝဲဒၣ်ပျီပျီရှဲရှဲလၢ ကကဟုကယာ်ဝဲဒၣ်ပှၤဝ့ၢ်ဖိပှၤသဝီဖိ လၢအလဲၤပာ်ဖျါထီၣ်သး လၢလဲၤထီဒါဝဲဒၣ်ပယီၤသုး တၢ်ဟံးဆူၣ်တၢ်စိတၢ်ကမီၤတဘျီညါအံၤန့ၣ်လီၤ. ဒီးပထံၣ်ဘၣ်လၢတဲဝဲအပူၤကွံာ်န့ၣ် ပှၤသဝီဖိန့ၣ် လဲၤပာ်ဖျါထီၣ်သးတလီၢ်လီၢ်စ့ၢ်ကီး ဘၣ်ထွဲဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ခီဖျိလၢအသုဝဲသ့ၣ်တဖၣ်န့ၣ် ဒိးန့ၢ်ဘၣ်ဝဲဒၣ်တၢ်ကဟုကယာ် လၢ DKBA ဒီးလၢ KNU တကပၤစ့ၢ်ကီးန့ၣ်လီၤ. အဃိသတးန့ၣ် တဲဝဲဒၣ်ဘၣ်တဘၣ် ကဒုးသးအ့န့ထီၣ်ဝဲဒၣ် KNU ဒီး DKBA အဃိသတး တဲဝဲဒၣ်တၢ်ခးလိာ်သးကဲထီၣ်ဘၣ်ဖုး လၢတၢ်ဂ့ၢ်ဝဲအံၤကသ့စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် မတံၣ်ဆိ online အတၢ်ကစီၣ် လၢကွဲးဖျါထီၣ်ဝဲဒၣ် ဖဲမဟါတနံၤ အဃိသတးဒီးန့ၣ်ဒီး ဒ်သိးဒီး အဝဲဒၣ်အတၢ်ကွဲးအကျၢၢ်တံၢ်က့ၤန့ၣ် မ့ၢ်တုၤလဲၣ်တမ့ၢ်တုၤလဲၣ်ဃီ ပတဲတဘၣ်ဘၣ်. ဘၣ်ဆၣ်သနာ်က့ဒီး ပှၤကွဲးတၢ်န့ၣ်ဒီး တယာ်ဝဲဒၣ် လၢတၢ်ဘၣ်သဂၢၢ်လိာ်သးန့ၣ် ကမ့ၢ်ဝဲဒၣ်လၢတၢ်ဂ့ၢ်တၢ်ကျိၤတခါန့ၣ်န့ၣ်လီၤ. အခီပညီန့ၣ် တၢ်ဂ့ၢ်တၢ်ကျိၤလၢမ့ၢ်ဝဲဒၣ်လၢ ပယီၤပၢၤကီၢ် ဖီၣ်ဝဲဒၣ်အူတ့ၣ်စၢ် အဃိသတးဒီးန့ၣ် တဲဝဲဒၣ်ဒုးတမုာ်သူၣ်တမုာ်သးဘၣ်ဖုး ကီၢ်သူလ့ၤဒီး DKBA သ့ဝဲဒၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ကစီၣ်တဂီၤညါအံၤ လၢဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. တၢ်ဘျုးလီၤ.